ဟါလၢအဂ့ၤ တမူတကိးသ့ၣ်တဖၣ်ကိးဒံနီၢ်ဂၤဒဲးနီၤ, တဟါညါယအိၣ်ဒီးတၢ်ကွဲးတခါနီၤ လၢယအဲၣ်ဒိးဟဲဒုးသ့ၣ်ညါ တမူတကိးသ့ၣ်တဖၣ်န့ၣ်လီၤ. တၢ်ကွဲးတခါအံၤန့ၣ် အကဲဝဲဒၣ်ပဒိၣ်အပှၤလီၢ်လံၤလၢညါတဂၤ အတၢ်ကွဲး, အဝဲဒၣ်ကွဲးဝဲဒၣ်ဘၣ်ဃးဒီး စွ့ၤကိၢ်ကိၢ် အဂ့ၢ်အကျိၤန့ၣ်လီၤ. စွ့ၤကိၢ်ကိၢ်န့ၣ် အဝဲဒၣ်လၢယိၤကျိာ်န့ၣ် ကိးဝဲဒၣ်လၢ จามจุรีทอง တၢ်လၢ จามจุรี န့ၣ် ကဲဝဲဒၣ်သ့ၣ်တကလုာ်, ကမ့ၢ်လၢပှၤကညီကိးဝဲဒၣ်လၢသ့ၣ်ကိၢ်ကိၢ်န့ၣ်လီၤ. အခီပညီန့ၣ်ဒီး ပမ့ၢ်ကိးန့ၣ် ကကိးဝဲဒၣ်လၢကိၢ်ကိၢ်ထူ, အဝဲကိၢ်ကိၢ်ထူအတၢ်လီၢ်န့ၣ်လီၤ. တဲဝဲဒၣ်ဒ်အံၤ တဲဝဲဒၣ်ပှၤလၢအကွဲးတၢ်တဂၤန့ၣ် အမံၤဝဲဒၣ်လၢ อดิศักดิ์ ศรีสม, อดิศักดิ์ ศรีสม န့ၣ် လၢညါ ပကတဲတ့ၢ်မးလၢအဝဲဒၣ်မၤတၢ်ဒီးပဒိၣ်ဘၣ်ဃးလၢတၢ်ကစီၣ်တခီစ့ၢ်ကီး, အဝဲဒၣ်ဟဲဟးဝဲဒၣ်ဖဲမဲဆီး, ဖဲ Robinson ပှၤမၤဝဲဒၣ် တၢ်ဆါတၢ်ပှ့ၤအပှဲၤအမူးတခါ, ကီၢ်ပယီၤဒီးကီၢ်ကၠီၣ်တဲၣ်မၤသကိးဝဲဒၣ်တၢ်ဆါတၢ်ပှ့ၤ ဖဲန့ၣ်တခါနီၤ လၢတၢ်ဒုးခိၣ်ဝးဝးအဖီလာ်လၢပထံၣ်ဘၣ်န့ၣ်နီၤ, ယထံၣ်ဘၣ်လၢဟါခီလီၤလၢယလဲၤတပျးဖဲဖဲန့ၣ်န့ၣ်, ယလဲၤတရံးတရူးဖဲန့ၣ်န့ၣ် ကါဟဲပတုာ်ရးမး, ကါကတံာ်ဃီလီၤဖဲတၢ်ကပိာ်တၢ်ကပၤလိၣ်န့ၣ်နီၤ, အဝဲဒၣ် อดิศักดิ์ ศรีสม န့ၣ် အဝဲဒၣ်ဟဲဝဲဒၣ်ဖဲတၢ်လီၢ်ဖဲန့ၣ်, ဟဲဟးဝဲဒၣ်ဖဲန့ၣ်န့ၣ် ဒီးအဝဲဒၣ် နၢ်ဟူဝဲဒၣ် ကိၢ်ကိၢ် သဝီကိၢ်ကိၢ်အဂ့ၢ်အကျိၤန့ၣ် လၢအဝဲဒၣ်ပှၤဒိၣ်ကျိၣ်ဒိၣ်စ့လၢမဲဆီးပူၤတဂၤ, အဝဲဒၣ်ကဲဝဲဒၣ် ห้าแยกสุขภัณฑ์ 2559 ဘၣ်ဃးဒီးပှၤဆါဝဲဒၣ်တၢ်သူၣ်ထီၣ်ဘှီထီၣ်ဟံၣ်အပီၢ်အလီသ့ၣ်တဖၣ် ဖဲဝ့ၢ်မဲဆီးတတီၤ, အဝဲဒၣ်နၢ်ဟူဘၣ်ဝဲဒၣ်လၢ သထ့ဖးဒိၣ်ဖဲန့ၣ်တဂၤန့ၣ် တၢ်တဲပၠးအီၤဘၣ်ဃးဒီး စွ့ၤကိၢ်ကိၢ်အဂ့ၢ်အကျိၤ, အဃိသတးဒီးန့ၣ် อดิศักดิ์ တဲဝဲဒၣ်လၢ တုၤမ့ၢ်လၢသးနၢ်ဟူဘၣ်လၢသထ့ဖးဒိၣ်တဂၤတဲပၠးသးဒ်န့ၣ်ဘျီန့ၣ်, သးဝဲသနာ်က့ ဒ်သိးဒီးသးကထံၣ်ဘၣ်လီၤတံၢ်လီၤဆဲးအဂီၢ်န့ၣ်, သးလဲၤဝဲနုာ်ဝဲဒၣ်လၢစွ့ၤကိၢ်ကိၢ်အတၢ်လီၢ်တၢ်ကျဲန့ၣ်လီၤ. တဲဝဲဒၣ်စွ့ၤကိၢ်ကိၢ်န့ၣ် အိၣ်ကၠီၤစုၤလီၤသးဒီးဝ့ၢ်မဲဆီးန့ၣ် ကဘၣ်အါကံလိ 20 ဃၣ်ဃၣ်, အဝဲကွဲးဝဲဒၣ်ဒ်န့ၣ် စးထီၣ်ကွဲးဝဲဒၣ်အတၢ်လဲၤ ကၠီၤစုၤလီၤသးဒီးဝ့ၢ်မဲဆီးန့ၣ် အကံလိ 20 ဃၣ်ဃၣ်, ဒီးတဲဝဲဒၣ်တုၤမ့ၢ်လၢသးလဲၤထံၣ်ဘၣ်လၢသးကစၢ်မဲာ်ချံတဘျီန့ၣ်, လီၤကမၢကမၣ်ဘၣ်သးဒိၣ်မးန့ၣ်လီၤ. တၢ်လၢစွ့ၤကိၢ်ကိၢ်အတၢ်လီၢ်န့ၣ် သူဝဲဒၣ်လၢယိၤအတၢ်ကတိၤန့ၣ် တဲဝဲဒၣ် พระเจ้าช่วยกล้วยต้ม တဲဝဲဒၣ် พระเจ้าช่วยกล้วยต้ม အဝဲန့ၣ် ယိၤဖုးဘၣ်သးသ့ၣ်တဖၣ်န့ၣ် အါတက့ၢ်လၢသူဝဲဒၣ်လၢ พระเจ้าช่วยกล้วยทอด ဖုးဘၣ်သး မ့မ့ၢ်လၢပယီၤတကသူဝဲ พญาသး ကကန့ၣ်အသး အဝဲဒၣ်ဖုးဘၣ်မးအသးန့ၣ်လီၤ. တဲဝဲဒၣ်ထံၣ်ဝဲဒၣ် အဝဲဒၣ် ကိၢ်ကိၢ်အဝ့ၢ်န့ၣ် တဲဝဲဒၣ်စးထီၣ်လၢအကိၢ်ကိၢ်န့ၣ် ကဲဝဲဒၣ်သဝီဆံးဆံးကိာ်ဖိတဖျၢၣ် လၢတဘၣ်တၢ်သ့ၣ်ညါအီၤဘၣ်. ဒီးခဲခါအံၤန့ၣ် တဲဝဲဒၣ်ကဲထီၣ်က့ၤဝဲဒၣ်တၢ်လီၢ်တတီၤလၢပကိးဝဲဒၣ်လၢ mega project ဖးဒိၣ်တခါ လၢပှၤဒိၣ်ကျိၣ်ဒိၣ်စ့တရူးသ့ၣ်တဖၣ်န့ၣ် ဟဲဘျၢလီၤဝဲဒၣ် ဖဲတၢ်လီၢ်တၢ်ကျဲအဝဲန့ၣ် ဒီးဘၣ်တဘၣ်န့ၣ် တဲဝဲဒၣ်ကမ့ၢ်တၢ်ဘျၢလီၤကျိၣ်ဘျၢလီၤစ့အဒိၣ်ကတၢၢ်တခါလၢ အာဆီယံ အပူၤန့ၣ်လီၤ. အခီပညီန့ၣ် အာဆီယံ န့ၣ် ကီၢ်အဘ့ၣ် 11 ဘ့ၣ်န့ၣ် တၢ်လီၢ်အဝဲန့ၣ်လီၤ စွ့ၤကိၢ်ကိၢ်န့ၣ်လီၤ လၢတရူးဟဲဘျၢလီၤအစ့အါကတၢၢ်န့ၣ် တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် အကဲထီၣ်အသး တဲဝဲဒၣ်ဖဲလၢ BGF ကိးဝဲဒၣ်လၢ กองกำลังพิทักษ์ชายแดน အခီပညီန့ၣ် ကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ် အဝဲသုးပၢၤကီၢ်ဆၢန့ၣ်သ့န့ၣ် တဲဝဲဒၣ်စးထီၣ်အသးလၢ BGF လၢပှၤတီခိၣ်ရိၣ်မဲအီၤ ပှၤလၢအကဲခိၣ်ကတၢၢ်မ့ၢ်ဝဲဒၣ် သုးခိၣ်ဆံၣ်သူးန့ၣ် သုးခိၣ်ဆံၣ်သူးန့ၣ် ဟ့ၣ်ဝဲဒၣ်တရူးအပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်န့ၣ် လၢကဟဲဘျၢလီၤဝဲဒၣ် အကျိၣ်အစ့လၢကဟဲသူၣ်ထီၣ်ဝဲဒၣ်အခူအဝ့ၢ်ဖဲန့ၣ်န့ၣ် ဒီးဘၣ်တၢ်ဟ့ၣ်စ့ၢ်ကီးတၢ်ခွဲးတၢ်ယာ်လၢပယီၤပဒိၣ် လၢတရူးသ့ၣ်တဖၣ်န့ၣ် ကဟဲငါဝဲဒၣ်တၢ်လီၢ်တၢ်ကျဲဖဲန့ၣ်န့ၣ် ယံာ်ဝဲဒၣ်အနံၣ် 70 ဒီးတုၤလၢအနံၣ် 80 ညါ အဃိသတးဒီးန့ၣ် တဲဝဲဒၣ်တၢ်ပျဲငါလီၤတခါအံၤန့ၣ် မ့ၢ်တၢ်ပျဲငါလီၤလၢဖးယံၤဖးထီ ထိၣ်သတြီၤဝဲဒၣ်ဒ်သိးဒီးတရူးပျဲငါလီၤန့ၢ်ဝဲဒၣ်အဲကလံး တၢ်လီၢ်တတီၤကိးဝဲဒၣ်လၢ New Territories, New Territories အဝဲန့ၣ် တၢ်လီၢ်တတီၤန့ၣ် တရူးပျဲငါလီၤန့ၢ်ဝဲဒၣ်အဲကလံး အဝဲဒၣ်ဒ်ပကိးဝဲဒၣ် Hong Kong လၢဆၢကတီၢ်ခါန့ၣ်သ့န့ၣ် ဖဲန့ၣ်ခါန့ၣ် ယံာ်ဝဲဒၣ် 99 နံၣ်ညါန့ၣ်လီၤ. လၢကဲဝဲဒၣ် Hong Kong န့ၣ် ကဲဝဲဒၣ်အဲကလံးအတၢ် အဃိသတးဒီးန့ၣ် တဲဝဲဒၣ် စွ့ၤကိၢ်ကိၢ်အတၢ်လီၢ်သနာ်က့န့ၣ် တကွၢ်လီၤသးဒီး အဝဲဒၣ်တရူးပျဲငါလီၤန့ၢ်အဲကလံးလၢ Hong Kong ဘၣ်န့ၣ်လီၤ. အခီပညီန့ၣ် တၢ်ဆၢကတီၢ်ယံာ်ဒိၣ်မး အနံၣ် 70 တုၤလၢအနံၣ် 80 ညါန့ၣ်လီၤ. ဒီးတဲဝဲဒၣ် ပှၤတဂၤ ဟဲတဲဘၣ်ဝဲဒၣ် အဒံးစး န့ၣ် တဲဝဲဒၣ်တၢ်လီၢ်ဝဲအံၤန့ၣ် ကမ့ၢ်ဝဲဒၣ်တၢ်လီၢ်တတီၤ ယိၤသူဝဲဒၣ်လၢ เป็นเขตบริหารพิเศษของจีน แบบเดียวกับฮ่องกง အခီပညီန့ၣ် တၢ်လီၢ်တတီၤအံၤန့ၣ် တရူးကဟဲသုးကျဲၤ ကဟဲရဲၣ်ကျဲၤဝဲဒၣ် ကဟဲမၤဝဲဒၣ် အမုၢ်ကျိၤဝဲၤကွာ်မ့ၢ်ဂ့ၤ သူၣ်ထီၣ်ဝဲဒၣ်အဘီအမုၢ်ဖဲအံၤမ့ၢ်ဂ့ၤန့ၣ် တလီၤဆီလိာ်သးဒီး Hong Kong အဝ့ၢ်ဖးဒိၣ်ဘၣ်န့ၣ်လီၤ. တၢ်လၢ Hong Kong န့ၣ် ပမ့ၢ်တဲထီၣ်ယၤန့ၣ်န့ၣ် ပသ့ၣ်ညါလီၤ, ဟီၣ်ခိၣ်ဒီဖျၢၣ်သ့ၣ်ညါလီၤ. အဃိသတးလၢ Hong Kong ပူၤန့ၣ် ပထံၣ်ဘၣ်တၢ်လဲၤထီၣ်လဲၤထီအိၣ်ဒီး အကထၢလၢအဆံလၢအကယၤသ့ၣ်တဖၣ် မ့ၢ်ခူဖးဒိၣ်ဝ့ၢ်ဖးဒိၣ်တဖျၢၣ်အိၣ်ဒီးတၢ်လဲၤထီၣ်လဲၤထီ, အဃိသတးဒီးတဲဝဲဒၣ် ကိးကိးအတၢ်လီၢ်ဝဲအံၤန့ၣ် တရူးအိၣ်စ့ၢ်ကီးဒီးတၢ်တိာ်ပာ်လၢကသူၣ်ထီၣ်ဝဲဒၣ် အပတီၢ်န့ၣ် မ့ၢ်တထဲသိးဒီး Hong Kong ဘၣ်န့ၣ် ကဲဝဲဒၣ် Hong Kong အပုၢ်လီၤ. အခီပညီ Hong Kong န့ၣ် မ့ၢ်တၢ်ဝဲ စွ့ကိၢ်ကိးန့ၣ် မ့ၢ်တၢ်ပုၢ်လီၤ. ပုၢ်တဂၤဝဲၢ်တဂၤလီၤ တဲဝဲဒၣ်. အဃိသတးဒီးန့ၣ် တဲဝဲဒၣ် တရူးပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်န့ၣ် ဟဲဘျၢလီၤတၢ်လီၢ်တၢ်ကျဲဖဲအံၤ, ဝံသးစူၤ ဟဲဘျၢလီၤအကျိၣ်အစ့ဖဲအံၤ ကသူၣ်ထီၣ်ဝဲဒၣ် ဝ့ၢ်လၢအသီ ဒီးလၢအဝဲဒၣ်ကိးကိးအဝ့ၢ်ပူၤအံၤန့ၣ် တဲဝဲဒၣ်အိၣ်ဃုာ်စ့ၢ်ကီးဒီး ဟံၣ်လၢဘၣ်တၢ်သူၣ်ထီၣ်အီၤတဖျၢၣ်ဘၣ်တဖျၢၣ်န့ၣ် အပှ့ၤလီၤလၢဝဲဒၣ်လၢစ့ယိၤန့ၣ် အကကွဲၢ် 50 တုၤလၢအကကွဲၢ် 80 ညါ. အခီပညီန့ၣ် ဒၢးတဖျၢၣ်ဘၣ်တဖျၢၣ်န့ၣ် အပှ့ၤဒိၣ်မး, တုၤမ့ၢ်လၢဟံၣ်ပှ့ၤဒိၣ်ဘျီန့ၣ်ဒီး အခီပညီပကတဲတ့ၢ်မးလၢမ့ၢ်ဟံၣ်လၢအလီၤဘီလီၤမုၢ်ဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးတကးဒံးစ့ၢ်ကီးဘၣ် တဲဝဲဒၣ်စွ့ကိၢ်ကိးအတၢ်လီၢ်န့ၣ် ကအိၣ်စ့ၢ်ကီးဒီးတၢ်လိာ်ခိၣ်လိာ်ကွဲ တၢ်ဟးလိာ်ကွဲအလီၢ်, ယိၤသူဝဲဒၣ်လၢ สถานบันเทิง, တၢ်လၢ สถานบันเทิง န့ၣ် မ့မ့ၢ်လၢယိၤကီၢ်ပမ့ၢ်တဲန့ၣ် မၤဝဲသးဒ်သိးဒီး พัทยา တၢ်လီၢ်လၢပကတဲတ့ၢ်မးလၢ မုၢ်ဆါတအိၣ်မုၢ်နၤတအိၣ်ဘၣ်, ပှၤဟးထီၣ်ပှၤဟးလီၤဒီနံၤဒီနၤလီၤ. အိၣ်ဒီးမ့ၣ်အူဖးဆါကဲၤဂီၤဂီၤလါလါလုာ်လုာ် ကပြုၢ်ကပြီၤသီတနံၤကျၢၤ. အဃိသတးဒီးတဲဝဲဒၣ် စွ့ကိၢ်ကိးသနာ်က့န့ၣ် ကအိၣ်ဃုာ်စ့ၢ်ကီးဝဲဒၣ် ဒီးတၢ်လီၢ်တၢ်ကျဲဒ်န့ၣ်, ဒီးတကးဒံးဘၣ် ကအိၣ်စ့ၢ်ကီးဒီးကျးဖးဒိၣ်လၢပှၤဆါတၢ်, ကဒိၣ်န့ၢ်ဒံး Robinson လၢမဲဆီးဒံး ကဒိၣ်န့ၢ်ဒံး Makro ဒံး, ကအိၣ်ဝဲဒၣ် supermarket ဖးဒိၣ်ဖဲန့ၣ်န့ၣ် ကကဲထီၣ်အသး, တကးဒံးဘၣ် ကအိၣ်စ့ၢ်ကီးဒီးတၢ်ဂီၤမူယိၣ်, ပှၤလဲၤကွၢ်တၢ်ဂီၤမူယိၣ်လၢအပတီၢ်ထီ 3D ဧါ 4D ဧါ 5D ဧါ မ့ၢ် 10D ဧါသ့ၣ်တဖၣ်န့ၣ် တဲဝဲဒၣ် ကအိၣ်ဒီးတၢ်ဂီၤမူယိၣ်လၢအလီၤဘီလီၤမုၢ်ဖဲန့ၣ်တကးဒံးဘၣ်, ကအိၣ်ဒီးစ့ၢ်ကီးဒီးပှၤတီ golf အလီၢ်, တၢ်လၢ golf န့ၣ် ပသ့ၣ်ညါလီၤ ပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်န့ၣ် လဲၤလိာ်ကွဲဝဲဒၣ်အလီၢ်လီၤ. ပှၤဖှီၣ်ပှၤယာ်ဒ်သိးနၤယၤပှၤန့ၣ် ပလဲၤဂဲၤတသ့ဘၣ်. အဃိသတးဒီးန့ၣ် ကတ့စ့ၢ်ကီးဝဲဒၣ်ဒီး golf အလီၢ်ဖးဒိၣ်ဖဲန့ၣ်န့ၣ်, ဒီးကမ့ၢ်စ့ၢ်ကီးဝဲဒၣ်တၢ်လီၢ်တတီၤလၢအတူၢ်လိာ်တၢ် ပကတဲဒ်လဲၣ်, တၢ်ဖိတၢ်လံၤလၢတၢ်ကမၤလဲၤမၤကၤအီၤသ့ၣ်တဖၣ်, အခီပညီန့ၣ် တၢ်ဖိတၢ်လံၤလၢကီၢ်ပယီၤလၢတရူးကီၢ် ကဘၣ်တၢ်ဟဲပာ်ဖှိၣ်ဖဲန့ၣ်ဝံၤဘျီန့ၣ် ကဘၣ်တၢ်ဟဲသွီနုာ်အီၤလၢမဲဆီးပူၤ, ဒီးလၢတၢ်လီၢ်လၢအဘူးဘူးဖဲန့ၣ်တဖၣ် ကထီၣ်လၢကံၢ်မဲ အကလီၤကဒါက့ၤလၢဘီကီၢ် အကလီၤကဒါလၢ นครสวรรค์ ကမ့ၢ်ဝဲဒၣ်လီၢ်ခၢၣ်သးဖးဒိၣ်တခါ လၢကပာ်ဖှိၣ်ဝဲဒၣ်တၢ်မၤလဲၤမၤကၤအလီၢ်ဖဲန့ၣ် တကးဒံးစ့ၢ်ကီးဘၣ် တဲဝဲဒၣ် ကမ့ၢ်စ့ၢ်ကီးဝဲဒၣ်တၢ်လီၢ်လၢအအိၣ်ဒီးတၢ်တၤကျိၣ်တၤစ့အလီၢ်ဒ်အမ့ၢ် casino သ့ၣ်တဖၣ်, ဒီးတကး မ့မ့ၢ် casino န့ၣ် ပထံၣ်ဘၣ်လံခါခါအံၤန့ၣ် အိၣ်သၢဖျၢၣ်လွံၢ်ဖျၢၣ်လံ အိၣ်တဘျုးဖျၢၣ်လံ, ခါဆူညါန့ၣ် ကအါထီၣ်ဒံး, မ့ၢ်ဝံၤဘျီန့ၣ် တကးဒံးစ့ၢ်ကီးဘၣ် တဲဝဲဒၣ်ဘၣ်တဘၣ်စွ့ကိၢ်ကိးအတၢ်လီၢ်န့ၣ် တရူးကဒုးကဲထီၣ်ဝဲဒၣ် ကဒုးအိၣ်ထီၣ်စ့ၢ်ကီးဝဲဒၣ်ဒီးကဘီယူၤပျီစ့ၢ်ကီးန့ၣ်လီၤ. မ့ၢ်တုၤလၢအိၣ်စ့ၢ်ကီးဒီးကဘီယူၤပျီ အိၣ်ဒီးတၢ်လၢတၢ်ပှဲၤ အိၣ်ဒီးတၢ်လဲၤထီၣ်လဲၤထီတဘၢဘၢအံၤညါဘျီန့ၣ် ဝ့ၢ်မဲဆီးန့ၣ် ကကဲက့ၤဝဲဒၣ်တၢ်တဆံးတက့ ပြံဆံးတံနံၤ ဆံးကီးဖိ လၢတၢ်လီၢ်ဟီၣ်ကဝီၤအဝဲအံၤန့ၣ်လီၤ. အခီပညီန့ၣ် အဝဲဒၣ်စွ့ကိၢ်ကိးန့ၣ် ကကဲထီၣ်က့ၤဝဲဒၣ်စးလဲးနီၢ်ကီၢ် ဖဲတၢ်လီၢ်ဟီၣ်ကဝီၤအဝဲအံၤန့ၣ်လီၤ. ဒီးတဲဝဲဒၣ် အဝဲဒၣ်ပှၤမၤတၢ်ကစီၣ်တဂၤ ပတဂၤဃီလၢအမံၤလၢ အဒံးစးန့ၣ် အဝဲဒၣ်သံကွၢ်စ့ၢ်ကီးဝဲဒၣ် ပှၤလၢအိၣ်လၢတၢ်လီၢ်တၢ်ကျဲဖဲန့ၣ်န့ၣ် တဲဝဲဒၣ်ခူဝ့ၢ်ဖးဒိၣ်ဖးထီလၢသးလဲၤထံၣ်ဘၣ်ဆၢကတီၢ်ခါအံၤန့ၣ် ဘၣ်တၢ်သူတၢ်ဆၢကတီၢ်ဆံးယံာ်လဲၣ် လၢတၢ်သူၣ်ထီၣ်ခူဝ့ၢ်သ့ၣ်တဖၣ်အံၤန့ၣ် ပှၤဖဲတၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ် တဲဝဲဒၣ်လၢ ဝ့ၢ်လီၤဘီလီၤမုၢ်ဃံဃံလၤလၤလၢသုထံၣ်ဘၣ်အီၤဆၢကတီၢ်ခါအံၤန့ၣ် တရူးသူဒၣ်တၢ်ဆၢကတီၢ်ထဲတနံၣ်ဘျဲၣ်ဧိၤလီၤ တဲဝဲဒၣ်. ယိၤတဲဝဲဒၣ် เพียงปีเศษ တနံၣ်ဘျဲၣ်တၢ်လီၤ. အဃိသတးဒီးန့ၣ် ကအိၣ်စ့ၢ်ကီးဒီးတၢ်ဘျၢလီၤကျိၣ်ဘျၢလီၤစ့ဖဲန့ၣ် ကအိၣ်စ့ၢ်ကီးဒီးတၢ်ဘှီထီၣ်လၢအကတၢၢ်အကတၢၢ်တအိၣ်ဘၣ်န့ၣ် လၢစွ့ကိၢ်ကိးအတၢ်လီၢ်န့ၣ် ကဘၣ်တၢ်ဘှီထီၣ်ဒံးအနံၣ်လၢအဆံးညါဒံး တဲဝဲဒၣ်. အဃိသတးထဲတနံၣ်ဘျဲၣ်န့ၣ် မ့ၢ်လီၤဘီလီၤမုၢ်ထဲန့ၣ်န့ၣ် မ့မ့ၢ်အနံၣ်လၢအဆံးဘျီန့ၣ် ဒီပုၢ်ဒီဝဲၢ်သ့ၣ်တလိၣ်တဲလၢၤဘၣ်. ကလီၤဘီလီၤမုၢ်ကဃံကလၤဆံးဒိၣ်လဲၣ်. ဒီးတဲဝဲဒၣ်တုၤမ့ၢ်လၢဆၢကတီၢ်ဖဲန့ၣ်န့ၣ် တရူးသ့ၣ်တဖၣ်န့ၣ် ကဟဲဝဲနုာ်အိၣ်ဝဲဒၣ်ဖဲန့ၣ်န့ၣ် အဂၤလၢအကလီၢ်သ့ၣ်တဖၣ်န့ၣ်လီၤ. တဲဝဲဒၣ် เข้ามาอยู่ที่นี่หลายแสนคน တဘျုးကလီၢ်ဂၤန့ၣ်လီၤ. တၢ်တခါန့ၣ်လီၤလၢယဘၣ်ယိၣ်အဒိၣ်ကတၢၢ် အဃိသတးဒီးန့ၣ် တဲဝဲဒၣ်ကဲထီၣ်က့ၤဝဲဒၣ်တၢ်သံကွၢ်အါမး, ကဲထီၣ်က့ၤဝဲဒၣ်တၢ်သံကွၢ်ဒီဒူၣ်ဒီထၢလၢတရူးဟဲစိာ်ပှၤကညီဒီဒူၣ်ဒီထၢဖဲအံၤန့ၣ် အပှၤကလုာ်သ့ၣ်တဖၣ်န့ၣ်မ့ၢ်နီၤ အဟဲကိးလီၤ အဟဲပာ်လီၤပှၤကလုာ်ဖဲသ့ၣ်တဖၣ်န့ၣ် ဒီဒူၣ်ဒီထၢန့ၣ် ဘၣ်မတၤဒ်လဲၣ် တရူးကဘၣ်ဟဲသူၣ်ထီၣ်အခူဝ့ၢ်ဖးယံၤဖးထီ ဒီးအထံအကီၢ်တဘၢဘၢအံၤညါန့ၣ် တရူးအပဒိၣ်သ့ၣ်တဖၣ်န့ၣ် အထံၣ်ကၠိမတၤဒ်လဲၣ်. အဃိသတးဒီးန့ၣ် ခါခါအံၤန့ၣ် ပမ့ၢ်ဘၣ်ကွၢ်ကဒါက့ၤလၢ ဝ့ၢ်မဲဆီးန့ၣ် ပဒိၣ်ယိၤအပဒိၣ်န့ၣ် ပာ်ပနီၣ်ဝဲဒၣ်စ့ၢ်ကီးလၢ မ့ၢ်ဝဲဒၣ် special တၢ်လီၢ်တတီၤလၢကဲဝဲဒၣ်ယိၤသူဝဲတၢ်ကတိၤလၢ เศรษฐกิจพิเศษ ဘၣ်ဃးဒီးမုၢ်ကျိၤဝဲၤကွာ် special အလီၢ် မုၢ်ကျိၤဝဲၤကွာ် special အလီၢ် ဘၣ်ဆၣ်နာ်က့ တဲဝဲဒၣ်တုၤမ့ၢ်လၢနကွၢ်ကဒါက့ၤလီၤတံၢ်လီၤဆဲးဘျီန့ၣ် ဝ့ၢ်မဲဆီးအတၢ်လဲၤထီၣ်လဲၤထီ ဒီးကိၢ်ကိၢ်အတၢ်လဲၤထီၣ်လဲၤထီန့ၣ် ကွၢ်လိာ်သးထုးလီၤ. ကိၢ်ကိၢ်လၢန့ၣ်န့ၣ် တနံၣ်ဘျဲၣ်ပှၤသူၣ်ထီၣ်ခူသူၣ်ထီၣ်ဝ့ၢ်ဒီဒူၣ်လံ, မဲဆီးပူၤအနံၣ် 10 ဘျဲၣ်န့ၣ် တၢ်တကဲထီၣ်မးနီတမံၤဘၣ်. ကဲထီၣ်တၢ်တၢ်ထဲတခါဧိၤလီၤလၢဟီၣ်ခိၣ်အပှ့ၤဒိၣ်ထီၣ်ရုၢ်ရုၢ်န့ၣ်လီၤ. တဲဝဲဒၣ်ဒ်န့ၣ် အဃိသတးဒီးန့ၣ် တရူးမ့ၢ်ဘျၢလီၤကျိၣ်ဘျၢလီၤစ့ဖဲန့ၣ်ဘျီန့ၣ် ဖဲကိၢ်ကိၢ်ဘျီန့ၣ် အနံၣ်လၢ 10 ဘျီန့ၣ် အဃိသတးဒီးန့ၣ် တဲဝဲဒၣ်တၢ်လဲၤထီၣ်လဲၤထီကအိၣ်ဆံးအါလဲၣ်, လၢဝ့ၢ်မဲဆီးပူၤန့ၣ် တၢ်လဲၤထီၣ်လဲၤထီမနုၤမးတအိၣ်ဘၣ်. တၢ်လၢပထံၣ်ဘၣ်ဒီး okay ခါခါအံၤ, ခါခါန့ၣ်အိၣ်စ့ၢ်ကီးဒီး Makro အိၣ်စ့ၢ်ကီးဒီး Robinson အိၣ်ဒီး Lotus သ့ၣ်တဖၣ်န့ၣ် okay ပထံၣ်ဘၣ်ခါခါအံၤန့ၣ် ခီဖျိလၢကိၢ်ကိၢ်န့ၣ် တဘၣ်လီဘၣ်စးဒံးဘၣ်အဃိသတးဒီး ပှၤကီၢ်ပယီၤဖိသ့ၣ်တဖၣ်ဟဲနုာ်လီၤပှ့ၤတၢ်လၢယိၤကီၢ်တပၤလဲၤလူက့လီၤ. ဖဲယလဲၤလဲက့ၤယမီတကါ engine ဖဲ Ford company ဖဲဝ့ၢ်မဲဆီးန့ၣ် ယထံၣ်ဘၣ်စ့ၢ်ကီးပယီၤသ့ၣ်တဖၣ်နာ်က့ ဟဲလဲက့ၤအကါ engine တပူၤဃီဒီးယၤ, ဒီးအကါန့ၣ် သူဝဲဒၣ်လၢ Ford Everest, Ford Everest လၢယိၤကီၢ်န့ၣ် အပှ့ၤန့ၣ် တကကွဲၢ်နွံကလီၢ်ညါ အဃိသတးဒီး တမ့ၢ်ကါလၢအပှ့ၤဘၣ်ဘၣ်အီၤ ပှၤတဂၤဧၢ, အဃိသတးဒီးပယီၤသနာ်က့အိၣ်ဒီးအဂံၢ်အဘါ, တုၤမ့ၢ်လၢကိၢ်ကိၢ်မ့ၢ်ကဲထီၣ်ဘျီန့ၣ် နဝ့ၢ်မဲဆီးန့ၣ် ယဆိကမိၣ်သးလၢ အဝဲဒၣ်မ့ၢ်ထဲလၢပဒိၣ်မ့ၢ်အ့ၣ်လီၤအသးကကါအံၤလီၤန့ၣ် တန့ၢ်ဘၣ်တကဲထီၣ်ဘၣ်ပဒိၣ်နီတဘျီလၢၤဘၣ် အ့ၣ်လိာ်သးလဲၤလူလီၤ, ဟဲကွၢ်တၢ်လၢယပာ်တချုးနီတဘျီလၢၤဘၣ် ထဲအ့ၣ်လိာ်သးအ့ၣ်လိာ်သးလၢအဘျီၣ်အပူၤဒီး တၢ်လဲၤထီၣ်လဲၤထီလၢန့ၢ်ပာ်န့ၣ် လဲၤထီၣ်ကွ့ၢ်ကွ့ၢ်လံ, ခါခါအံၤန့ၣ် တၢ်လၢယိၤပဒိၣ်မၤဝဲဒၣ်န့ၣ် မၤမတၤဒ်လီၤ တဲဝဲဒၣ် အိၣ်ဝဲဒၣ်ဟးလူၤဖီၣ်ဝဲဒၣ် အဝဲ ไข้เลือดออก မစိၤလၢအစုၣ်အိၣ်သ့ၣ်တဖၣ် ဟးပြိဝဲဒၣ်တၢ်ခုၣ် ပျံၤဝဲဒၣ် တၢ်ဆါပကိးဝဲဒၣ်လၢ ชิคุนกุนยา အဃိသတးဒီးယိၤပဒိၣ်န့ၣ် အမၤတၢ်တၢ်သ့ခါခါအံၤန့ၣ်ထဲန့ၣ်လီၤ. လူၤဖီၣ်ပစိၤန့ၣ် တဲဝဲဒၣ်တၢ်ဆၢကတီၢ် 6 နံၣ်လံ တဝံၤတတဲာ်နီတဘျီလၢၤဘၣ်. ပျံၤဝဲဒၣ်ပစိၤအဃၢ်လဲၤလူလီၤ. ခါခါအံၤန့ၣ် လၢဝ့ၢ်မဲဆီးန့ၣ် အမံၤဒိၣ်ပၠးဒီး ခါခါအံၤ ชิคุนกุนยา န့ၣ် ပှၤပျံၤလဲၤလူလီၤတၢ်ဆါတခါန့ၣ် မစိၤကအ့ၣ်ဘၣ်ဖုးနၤ တဲဝဲဒၣ် ထဲနပျံၤမစိၤလဲၤလူၤဖဲန့ၣ်ဒီး တၢ်လဲၤထီၣ်လဲၤထီတအိၣ်ဘၣ်. အဃိသတးဒီး ထဲနပျံၤမစိၤန့ၣ် တဲဝဲဒၣ် ပှၤကွဲးတၢ်တဂၤ တဲဝဲဒၣ်လၢယံာ်တ့ၢ်လံ 6 နံၣ်ညါလံ ထဲအဝဲဒၣ်ယိၤအပဒိၣ်ပျံၤပစိၤန့ၣ် ပျံၤပစိၤလၢဝ့ၢ်မဲဆီးန့ၣ် 6 နံၣ်ညါလံ ဘှီဝဲဒၣ်တဘၣ်ဒံးဘၣ် တဲဝဲဒၣ်. အဃိသတးဒီး နဘၣ်ထိၣ်သတြီၤဒီး ကိၢ်ကိၢ်န့ၣ် လဲၤထီၣ်လဲၤထီကွ့ၢ်ကွ့ၢ်ဖးယံၤဖးထီလံန့ၣ်လီၤ. အဃိသတးဒီး တဲဝဲဒၣ် တၢ်လဲၤထီၣ်လဲၤထီဝဲအံၤန့ၣ် ပယီၤပဒိၣ်သ့ၣ်ညါ, ပယီၤပဒိၣ်သ့ၣ်ညါ, တရူးပဒိၣ်သ့ၣ်ညါ, တရူးပဒိၣ်သ့ၣ်ညါ, ယိၤပဒိၣ်မးသ့ၣ်ညါ, ယိၤပဒိၣ်သ့ၣ်ညါက့ၤ, ဘၣ်ဆၣ်သနာ်က့ဒီး ထဲအ့ၣ်လိာ်သးဝးလိာ်သး ကပာ်ထီၣ်က့ၤလၢပဒိၣ်ပပှၢ် ကတီၢ် form ထီၣ်လီၤအသးလၢကကဲထီၣ်ဝဲဒၣ်ပဒိၣ်အပှၤန့ၣ် တဝံၤနီတဘျီလၢၤဘၣ်. တုၤလၢဆၢကတီၢ်ခါအံၤ အဃိသတးဒီးန့ၣ် ပှၤကွဲးတၢ်တဂၤတဲဝဲဒၣ် ပကတဲဆိပာ်စၢၤပှဲၤအံၤလီၤ. ပတဲအါအါတသ့ဘၣ် တဲဝဲဒၣ် ခီဖျိလၢပအိၣ်လၢကီၢ်ကၠီၣ်တဲၣ်အပူၤန့ၣ်လီၤ. အဃိသတးဒီးအဝဲန့ၣ် တၢ်ထိၣ်သတြီၤဝဲဒၣ် ကိၢ်ကိၢ်ဒီးဝ့ၢ်မဲဆီးအတၢ်လဲၤထီၣ်လဲၤထီ, အဃိသတးဒီး တၢ်လီၢ်တၢ်ကျဲလၢ အဝဲသုးခိၣ်ဆံၣ်သူး BGF ဒီးပယီၤပဒိၣ်ပျဲဒုးငါလီၤတရူးသ့ၣ်တဖၣ်န့ၣ် တၢ်လီၢ်တၢ်ကျဲအအ့ခၢၣ်လၢအကလီၢ်န့ၣ်လီၤ. လဲၤထဲလဲၣ်တလဲၤထဲလဲၣ် နတလိၣ်တဲဘၣ်. ကဲထီၣ်ဝဲဒၣ်ဝ့ၢ်ဖးဒိၣ်ဖးသံတဖျၢၣ်ခဲကၢၤ ဒ်ပထံၣ်ဘၣ်အသိး တုၤမ့ၢ်လၢဝ့ၢ်တၢ်လဲၤထီၣ်လဲၤထီအိၣ်ဘျီန့ၣ် ပှၤလၢအအိၣ်လၢတၢ်နၢၣ်တၢ်စ့ ပှၤဆံးပှၤစှၤ ပှၤကူပှၤကညီ ပှၤပယီၤ ပှၤတလၢၤဖိ မၤမုၢ်ဂီၤအီၣ်မုၢ်ဂီၤ မၤမုၢ်ဟါအီၣ်မုၢ်ဟါတဒူၣ်န့ၣ် ဘၣ်တၢ်နီၢ်ကံၣ်နီၢ်လဲၤ ဘၣ်တၢ်လဲၤဂုာ်ဟုၣ်ဆူၣ်က့ၤ အတၢ်လီၢ်တၢ်ကျဲသ့ၣ်တဖၣ် ပှဲၤဒီးမဲာ်ထံမဲာ်နိ ဘၣ်တၢ်လဲၤထဲလီၤဃီၤကွံာ် အဒၢးအလီၢ်သ့ၣ်တဖၣ်န့ၣ် အတၢ်ဟီၣ်တၢ်ယၢၤန့ၣ် ပှၤတနၢ်ဟူဘၣ်, အတၢ်ကီတၢ်ခဲန့ၣ် ပှၤတထံၣ်ဝဲဒၣ်ဘၣ်. အဃိသတးဒီးအဝဲအံၤန့ၣ် တၢ်လဲၤထီၣ်လဲၤထီ တထဲသိးတတုၤသိးဘၣ်. အဃိသတးဒီး ဒုးဘၣ်နးဘၣ်ဖှီၣ်က့ၤပှၤလၢအဖှီၣ်အယာ်သ့ၣ်တဖၣ်န့ၣ်လီၤ. တနံၤညါအံၤကတိၤဘၣ်စၢၤပှဲၤလီၤ. ဖးထီၣ်ညါလံ, တၢ်ဘျုးလီၤ.